ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကဒုးနၢ်ဟူသုန့ၣ်နီၢ် အဝဲဘၣ်ဃးဒီးလၢ သုးက့လွံၢ်နီၢ် ဒ်သုသ့ၣ်ညါတ့ၢ်အသိးလီၤ. ဖဲလၢ အပူၤကွံာ်တသီ တသီခံသီနီၢ် အဝဲတၢ်ကဲထီၣ်သးဘၣ်ဃးဒီးလၢတၢ်ဒုး KNLA အဝဲသ့ၣ်အပှၤလဲၤခးဝဲဒၣ် KTLA ဒီးအဝဲတၢ်သံတၢ်ပှၢ်နီၢ် အိၣ်ထီၣ်ဝဲဒၣ်နီၢ် တကတီၢ်ညါန့ၣ်ဒီး ခီဖျိလၢသုးက့လွံၢ်ပူၤန့ၣ်နီၢ် အဝဲ မ့ၣ်အူကဲထီၣ်ဝဲဒၣ်လံနီၢ် အဃိန့ၣ်ဒုးဒီး ဖုဘီဒီးအဝဲဖုကၠီၤန့ၣ်ဒုး ကဘၣ်လူၤပ့ၤဆိမးနီၢ် ဘၣ်မနုၤလဲၣ် မ့ၢ်တလူၤပ့ၤဆိဒုး မ့ၣ်အူဒုးတုၤလၢအအီၣ်တၢ်စ့မ့ၢ်န့ၢ်လီၤဒီး အဝဲဒုး ဘၣ်သ့ၣ်ကလဲၤသးဖးဒိၣ်ဖိဧါနီၢ် နာ်က့အီၤဒုး အဝဲကျဲဂ့ၤကတၢၢ်န့ၣ်ဒီး လၢကလူၤပ့ၤဆိဝဲနီၢ် ဘၣ်မနုၤလဲၣ် အဝဲအံၤ တကတီၢ်ညါန့ၣ်ဒီး အဝဲကဲထီၣ်သးန့ၣ်ဒီး သံတဂၤလီၤနီၢ် ခါဆူညါ မ့ၢ်တလူၤပ့ၤဆိဘၣ်ဒုး ကသံတဂၤခံဂၤ တနံၤတဂၤခံဂၤဒုး အဝဲဒုး တၢ်ဂ့ၢ်တၢ်ကျိၤ တၢ်သ့ၣ်တဖၣ်ဒုးကပိာ်ထွဲထီၣ်ခံမးလီၤနီၢ် အဝဲ ပှၤလၢဘၣ်ဒိဆါဒုးကမ့ၢ်ဒၣ်ပှၤကညီဖိလီၤ ပှၤလၢသးခုန့ၣ်ကမ့ၢ်တၢ်ပဒုၣ်ပဒါလီၤ ဒီးပှၤလၢ ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် မ့ၢ်ကမျၢၢ်ထံဖိကီၢ်ဖိသ့ၣ်တဖၣ်လီၤ. အဃိန့ၣ်ဒုး အဝဲအံၤ မ့ၢ်တၢ်ခွဲးတၢ်ယာ်ဂ့ၤကတၢၢ် မ့ၢ်စ့ၢ်ကီး တၢ်ဆၢကတီၢ်အဂ့ၤကတၢၢ်တခါလၢဖုဘီဒီးဖုကၠီၤန့ၣ်ဒုး အဝဲကဘၣ်နုာ်လီၤရဲၣ်ကျဲၤလၢအဆိအချ့မး နမ့ၢ်ကနၣ်လၢအဝဲသုးခိၣ်သၣ်မံညီၤ တဲဝဲဒၣ်လၢ သုးခိၣ်မၤလၢသုးက့လွံၢ် သုးခိၣ်ဖးဘံၣ်မၤလၢတနီၣ်ဘၣ်နီၤ အဝဲတဲဝဲဒၣ်လၢအဝဲလဲၤထံၣ်လိာ်သးဒီးဖုဘီဒီး တဲဝဲဒၣ်ဖုဘီဟ့ၣ်လီၤတၢ်ကလုၢ်လၢ အဝဲ သုးခိၣ်ရၤန့ၣ် ကဘၣ်လဲၤခးသုးခိၣ်ခွံ နာ်က့ဒုးယဲအံၤတနာ်ဘၣ်မးနီၤ အဃိန့ၣ်အီၤဒုး နဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲအီၤဒုး ဆိကမိၣ်ဖုဘီန့ၣ် ကဲခိၣ်နၢ်လၢအဒိၣ်ထီတဂၤန့ၣ် အဝဲ တၢ်အ့ၣ်လိာ်ဆိးက့လိာ်လၢ အဝဲတၢ်ဝဲန့ၣ် ဆိကမိၣ်အတမၤဘၣ်မးနီၤ နာ်က့ဒုး အကဲပှၤအါဒံအါဂၤတကတဲအါမံၤ နာ်က့တမ့ၢ်လၢ ပှၤတဲတၢ်ပနၢ်ဟူတၢ်ပနၢ်တၢ်တမ့ၢ်ဘၣ်နီၤ အဃိန့ၣ်ဒီး ပအီၣ်မ့ၤသးဆးတဘၣ်ပဲာ်ထံနီၤဖးနီၤ ဒီး တကတီၢ်ညါန့ၣ် ပမ့ၢ်ကွၢ်ကဒါက့ၤန့ၣ်နီၤ အဝဲအီၤဒုး တၢ်ဒုးတၢ်ယၤသ့ၣ်တဖၣ်ဒုးဒီး လၢပှၤကညီဟီၣ်ကဝီၤပူၤန့ၣ် အိၣ်ထီၣ်က့ၤ ဒီးဆၢကတီၢ်ခဲန့ၣ် တမ့ၢ်တၢ်ဒုးတၢ်ဆၢကတီၢ်လၢ ပဝဲပှၤကညီဖိဒဲဒဲ ပကဘၣ်ထီဒါလိာ်သး မၤသံမၤဝီလိာ်သးဘၣ်နီၤ အဝဲအီၤဒုးဒီး ကျဲဂ့ၤကတၢၢ်လၢခိၣ်နၢ်နီၤ အဝဲဘၣ်ဃးတၢ်ဘၣ်မနုၤလၢ KNLA သုးတကပၤနီၤ အဃိန့ၣ်အီၤဒုး အဝဲကဘၣ်ဃးဒီးလၢဖုကၠီၤန့ၣ်ဒီးဖုဘီနီၤ အဝဲသ့ၣ်အီၤတခံအီၤဒုးဒီး ဒ်အမ့ၢ်ဝဲဒၣ်ကရၢ သုးရိၣ်မဲခိၣ်တၢ်ခံန့ၣ်ဒီး အဝဲသ့ၣ်ဒုး ကဘၣ်နုာ်လီၤဘှါစဲမး ကဘၣ်လူၤပ့ၤဝဲမးနီၤ ဘၣ်မနုၤတကတီၢ်ညါန့ၣ်လီၤ မ့မ့ၢ်လၢမ့ၣ်အူအီၣ်တၢ်န့ၣ်ဒီး အဝဲအူအီၣ်လီၤတၢ်တစဲးဖိဒံးလီၤ. အဝဲအံၤ မ့ၢ်တလူၤပ့ၤဆိဘၣ်ဒုး ခါဆူညါဒုး ကဆဲးအူအီၣ် အဝဲကလဲၤတုၤလၢတၢ်လီၢ်ဖဲလဲၣ်ဒုး တဲတဘၣ်ဘၣ်. အဝဲန့ၣ်ဒီးကျဲဂ့ၤကတၢၢ်လၢကဘၣ်လူၤပ့ၤဝဲလၢအဆိအချ့ မ့တမ့ၢ်အခီန့ၣ်ဒီး အဝဲပမ့ၢ်ကနၣ်လၢတၢ်ကစီၣ်န့ၣ်ဒီး ပှၤတဲအါဂၤအါမံၤအါမံၤ မ့မ့ၢ်တခီန့ၣ် အဝဲအီၤဒုး ပမ့ၢ်ကွၢ်ကဒါလၢအဝဲ လၢသုးက့လွံၢ်တကပၤန့ၣ်ဒီး ပမ့ၢ်ကွၢ်ကဒါက့ၤန့ၣ်ဒီး အဝဲသ့ၣ်အီၤဒုး တၢ်ဖံးတၢ်မၤဟူးဂဲၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး ဘၣ်မနုၤလဲၣ်နီၤ ခီဖျိလၢအဝဲသ့ၣ်န့ၣ်ဒီး မုၢ်ကျိၤဝဲၤကွာ်လီၤနီၤ အဝဲတၢ်ဟဲကဲထီၣ်သးန့ၣ်ဒီး တမ့ၢ်လၢတၢ်ဂုၤတၢ်ဂၤဘၣ်နီၤ ခီဖျိလၢန့ၣ်ဒီး အဝဲသုးခိၣ်အဲၣ်ခွံသ့ၣ်တဖၣ်အါဒီးခ့ပှၤသ့ၣ်တဖၣ်န့ၣ်ဒီး အဝဲသ့ၣ်တၢ်အိၣ်ဆၢထၢၣ်န့ၣ်ဒီး အတၢ်တြီဘၣ်အဝဲသ့ၣ်မုၢ်ကျိၤဝဲၤကွာ် မုၢ်ကျိၤဝဲၤကွာ်အကျဲမးနီၤ အဃိန့ၣ်ဒုးဒီး ပမ့ၢ်ကွၢ်ကဒါက့ၤ လၢတၢ်မၤအီၣ်တၢ်ပၢၢ်ဆၢမုၢ်ကျိၤဝဲၤကွာ်အဃိဒီး ပှၤကလုာ်ဘၣ်သံဘၣ်ပှၢ်, ပှၤကလုာ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပှၤကလုာ်ဘၣ် တုၤလၢသးသမူတုၤဒၣ်ဒီး ဘၣ်ဟ့ၣ်လီၤကွံာ်သးသမူခါန့ၣ်ဒုးဒီး အဝဲဒုး မ့မ့ၢ်လၢ လဲၤတၢ်မဲာ်ညါလၢဒုးဒုၣ်ဒါသံခါန့ၣ်ဒီး ကလဲၤသးမံၤဒံးနီၤ. တကတီၢ်ညါန့ၣ်ဒီး ကဲထီၣ်လၢ ကညီဖိကဒဲဒဲဒီး ကညီဖိမၤသံလိာ်သး, ခးသံလိာ်သး, ခးသံလိာ်သးန့ၣ်ဒီး တမ့ၢ်လၢအဝဲတၢ်ကဲထီၣ်သးလၢဃိဒီးအဝဲ တမ့ၢ်လၢတၢ်တပျံၤတပျၢ်အီၤမး, တမ့ၢ်လၢတၢ်ကဲထီၣ်သး အဝဲလဲၤကမူးကမၣ်သးမး, အဝဲမ့ၢ်တၢ်တခါလၢလဲၤကဲထီၣ်သးလိၤလိၤအဃိန့ၣ်နီၤ, အဝဲဒုး ဒီးအဝဲသ့ၣ်မ့ၢ်ထံၣ်ဆံးဒၣ်လၢ KTLA အီၤဒုးဒီး အဝဲဒုး ကွၢ်သ့နီၤ, မ့ၢ်တၢ်သွံၣ်တၢ်စီၤဒုး ကဘၣ်ယွၤလီၤဝဲဒၣ်လၢသုးက့လွံၢ်နီၤ, အဝဲဟီၣ်ကဝီၤပူၤနီၤ. ဘၣ်မနုၤလဲၣ် ခံခီခံကပၤလၢာ်န့ၣ်ဒီး ကျိအိၣ်ခံကပၤလၢာ်လီၤနီၤ. ဒီးခံခီခံကပၤလၢာ်န့ၣ်ဒီး အဝဲဒုးအနီၣ်ဂံၢ်ဒုးဖးအါဖိညါနီၤ, အဃိန့ၣ်အီၤဒုဒီး အဝဲဘၣ်ဃးဒီးလၢသရိာ်မဲခိၣ်ကျၢၢ်နီၤ ဖုကၠီနံၤဒီး ဖုဘီဒီး အဝဲသ့ၣ်ကဘၣ်လူၤပံာ်ဝဲဒၣ်မ့ၣ်အူလၢကဲထီၣ်ဝဲဒၣ်သုးက့လွံၢ်နီၤ. အဃိန့ၣ် အဝဲသ့ၣ်ကဘၣ်ကျဲးစၢးလၢဆိချ့မး. ဘၣ်မနုၤတကတီၢ်ညါန့ၣ်ဒီး ခံခီခံကပၤလၢာ်န့ၣ်ဒီး အဝဲ တၢ်သးမံတအိၣ်ဘၣ်နီၤ. တကတီၢ်ညါန့ၣ်ဒီး နာ်က့အီၤဒု အဝဲသ့ၣ်ကဘၣ်ကိးထံၣ်အသးဒီး KTLA ခိၣ်နၢ်ဒိၣ်ထီသ့ၣ်တဖၣ် အဝဲသ့ၣ်ကဘၣ်ရဲၣ်ကျဲၤဝဲလၢအဂ့ၤကတၢၢ်နီၤ, ကဘၣ်မၤဝဲနီၤ. မ့ၢ်တမၤဘၣ်ဒီး အဝဲဒု ကဆဲးတူၢ်လဲၤသးဖးထီနီၤ. ကဆဲးတူၢ်လဲၤသးဖးထီဒီး သုးက့လွံၢ်ပူၤ သုးက့လွံၢ်တဘ့ၣ်ပူၤဒီး နယီၢ်လီၤဒီး နကယီၢ်ဘၣ်ထဲတၢ်သွံၣ်လဲၤလဲၤလီၤ. ဘၣ်မနုၤလဲၣ် ပကွၢ်ကဒါက့ၤနီၤ အဝဲန့ၣ်ဒီး ခီဖျိလၢ ပှၤအါဒံအါဂၤတဲဝဲအါမံၤအါမံၤလီၤနီၤ. အဝဲနာ်က့ပှၤတဲအါတက့ၢ်န့ၣ်ဒီး အဝဲ တၢ်ဟဲကဲထီၣ်သးဘျီညါန့ၣ်ဒီး အဝဲတမ့ၢ်လၢ ခီဖျိလၢနီၤ အဝဲမုၢ်ကျိၤဝဲၤကွာ်လီၤမးနီၤ. အဝဲဘၣ်မနုၤခီဖျိလၢ သုးခွဲးခွံသ့ၣ်အဝဲသ့ၣ်တၢ်အိၣ်ဆၢထၢၣ်တဘျီညါန့ၣ်ဒီး တြီဝဲဒၣ်နီၤ သုးက့လွံၢ်နီၤ ပှၤမၤမုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်န့ၣ် အကျဲန့ၣ်ဒီး ဘၣ်ဒိဝဲသ့ၣ်တဖၣ်အါဖိညါမးနီၤ. ဘၣ်မနုၤအဝဲသ့ၣ်အီၤဒု လၢ ကမၤသကိးတၢ်ဒီးဒုၣ်ဒါပယီၤမ့ၢ်ဂ့ၤနီၤ ဒီးအဝဲသ့ၣ်ကမၤသကိးတၢ်ဒီးမုၢ်ကျိၤဝဲၤကွာ်ခိၣ်နၢ်လၢ ထံဂုၤကီၢ်ဂၤမ့ၢ်ဂ့ၤန့ၣ်ဒီး အဝဲသ့ၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် လီၤစှၤဝဲဒိၣ်နီၤ. လၢအဃိန့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး တၢ်ဖ့ၣ်ဆၢန့ၣ်ဒီး ဒ်ယံာ်ဒ်ဒိၣ်ထီၣ် ဒ်ယံာ်ဒ်အါထီၣ် ဘၣ်မနုၤအဃိ တၢ်ဖ့ၣ်ဆၢဒ်ယံာ်ဒ်ဒိၣ်ထီၣ်ဒ်န့ၣ်နးထီၣ်လဲၣ်နီၤ. အဝဲခီဖျိလၢအဝဲသ့ၣ်တဖၣ်န့ၣ်အီၤဒုဒီး အဝဲအီၣ်ဘၣ်ပှၤကျိၣ်ပှၤစ့လံဒီးဒုဒီး ကဘၣ်မၤဝဲတၢ်လၢပှၤပညိၣ်တိာ်ပာ်ဝဲနီၤ. အဝဲသ့ၣ်ကမၤဒၣ်ထံတမၢမ့ၢ်ဂ့ၤနီၤ ကမၤဝဲဒၣ် တၢ်လၢအဝဲသ့ၣ်တိာ်ပာ်မ့ၢ်ရဲၣ်ကျဲၤဝဲသ့ၣ်တဖၣ်မးနီၤ. အဝဲသ့ၣ်ဒု ကမၤဝဲနီၤ. အဃိန့ၣ်အီၤဒုဒီး အဝဲ တၢ်သ့ၣ်နီၤ လၢတၢ်ဂ့ၢ်ဝဲန့ၣ်အဃိ လၢမုၢ်ကျိၤဝဲၤကွာ်အဃိဒီး တၢ်သ့ၣ်တဖၣ်ဆဲးပရီထွဲထီၣ်ခံ နာ်က့အီၤဒုဒီး ပတဲသ့တဲတဘၣ်ဘၣ်နီၤ. ခါဆူညါဒု အဝဲတၢ်ကမၤသးဒ်လဲၣ်ဒု အဝဲအိၣ်လီၤလၢ ဖုကၠီၤနံၤဒီးဖုဘီခံဂၤ အဝဲသ့ၣ်တၢ်ကျဲၤဃုလီၤမးနီၤ. နာ်က့ဆၢကတီၢ်ခဲအံၤန့ၣ်ဒီး မ့ၢ်ဟဲတီၢ်ပံၤဝဲလၢဆိချ့န့ၣ် ကမ့ၢ်တၢ်ဂ့ၤလၢကတၢၢ်န့ၣ်လီၤနီၤ. အဝဲပအဲၣ်ဒိးဒုးသ့ၣ်ညါဘၣ်ဃးဒီးလၢသုးက့လွံၢ်တၢ်အိၣ်သးနီၤ သ့ၣ်တဖၣ် တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဒီးအဲၣ်ဒိးတဲပၠးကဒီးသုတၢ်ကစီၣ်အဝဲအဂၤတခါနီၤ အဝဲဘၣ်ဃးဒီးလၢ KTLA နီၤ အဝဲပျၢ်ကွံာ်ဝဲဒၣ်အဝဲပယီၤပၢၤကီၢ်ဃုဂၤဒီး ဟံၣ်ဖိဃီဖိလၢတၢ်ဖီၣ်န့ၢ်ဝဲဒၣ်ဖဲဝီၢ်လံၤပၢၤကီၢ်အဝဲအခါမးနီၤ. ဘၣ်မနုၤလဲၣ်နီၤ အဝဲ လၢအဝဲ ကညီကီၢ်စဲၣ်နီၤ အဝဲလၢမၠၣ်ဝတံၤကလံၤထံးအပူၤန့ၣ်နီၤ အဝဲတၢ်နုာ်လီၤခးဝဲဒၣ်ဝီၢ်လံၤပၢၤကီၢ် အဝဲလီၤခးန့ၣ်နီၤ ပၢၤကီၢ်ယဲၢ်ဂၤဃုာ်ဒီးဟံၣ်ဖိဃီဖိခဲလၢာ် 11 ဂၤ လၢတၢ်ဖီၣ်န့ၢ်အဝဲသ့ၣ်တဖၣ်အံၤနီၤ အဝဲကဆီဝါသုးကျိၤ ဒီးကီၢ်သူလ့ၤသုးမုၢ်ဒိၣ် KTLA သုးပာ်ဖှိၣ်ပျၢ်လီၤက့ၤအဝဲသ့ၣ်ဖဲလၢလါယနူၤအါရံၤ 31 သီ လၢအလီၤဘၣ်ဝဲဒၣ်ကညီတၢ်ပၢၢ်ဆၢမုၢ်နံၤန့ၣ်လီၤနီၤ. အဝဲပၢၤကီၢ်ယဲၢ်ဂၤဒီးဟံၣ်ဖိဃီဖိလၢတၢ်ပျၢ်လီၤကွံာ်ဝဲတဖၣ်မ့ၢ်ဝဲပိာ်မုၣ်သၢဂၤဒီးဖိသၣ်သၢဂၤအဃိနီၤ အဝဲသ့ၣ်တၢ်ဆၢတဲာ် အဲၣ်ဒိးဝဲလၢ ကလဲၤမၤတၢ်လၢကီၢ်ကၠီၣ်တဲၣ်အပူၤမးနီၤ. အဃိန့ၣ်ဒီးကီၢ်သူလ့ၤသုးမုၢ်ဒိၣ် KTLA သုးခိၣ်ကျၢၢ်နၢၤဒါနီၤ အဝဲ ဆဲးကျိးဝဲဒီး NUG ခိၣ်နၢ်တဖၣ်ဒီးတၢ်ဆှၢအဝဲသ့ၣ်ဆူယိၤကီၢ်လၢ ကလဲၤဖံးမၤအဂီၢ်န့ၣ်လီၤနီၤ. ကဆီဝါသုးကျိၤ အသုးကျိၤခိၣ်နီၤ ကီၢ်သူလ့ၤသုးမုၢ်ဒိၣ် commando သုးရ့ၣ်ခိၣ်နီၤ အဝဲသုးခိၣ်ဒိၣ်ဂီၢ်ဂ့ၤ ဘိစၢ်လိစံးဝဲဒၣ်ဒ်အံၤလီၤနီၤ. အဝဲသ့ၣ်စံးဝဲလၢနီၤ အဝဲသ့ၣ်နာ်က့န့ၣ်ဒီး တဆိကမိၣ်လၢ ကခးပှၤစ့ၢ်ကီးဘၣ်နီၤ. ဒ်သိးအဝဲသ့ၣ် ကသ့ပှၢ်ယၢ်လီၤက့ၤသးအဂီၢ်န့ၣ်နီၤ ပဟ့ၣ်အဝဲသ့ၣ်အတၢ်ဆၢကတီၢ်လၢအမ့ၢ်တၢ်ပှၢ်ယၢ်လီၤက့ၤသး တၢ်ပှၢ်ယၢ်နီၤ အဝဲတပှၢ်ယၢ်သးန့ၢ်တန့ၢ်အီၤဒုးတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့နီၤ ပမ့ၢ်မၤသံအဝဲသ့ၣ်န့ၣ်ဒီး တမ့ၢ်လၢ ပကတုၤလၢမူခိၣ်ဘီမုၢ်စ့ၢ်ကီးဘၣ်နီၤ. အဃိန့ၣ်ဒီး ဖဲကညီတၢ်ပၢၢ်ဆၢမုၢ်နံၤအံၤန့ၣ်ဒီး ပသံကွၢ်အဝဲသ့ၣ်လၢ အဲၣ်ဒိးက့ၤလၢဟံၣ်ဧါ, မ့တမ့ၢ်အဲၣ်ဒိးမၤတၢ်ဧါန့ၣ် အဝဲသ့ၣ် ကပာ်ဖှိၣ်မၤသကိးတၢ်ဒီးပှၤဒ်န့ၣ်မ့ၢ်နီၤ. အဝဲသ့ၣ်အီၤဒုး တဲဝဲလၢ က့ၤလၢဟံၣ်တဘူၣ်ဘၣ်နီၤ, လၢကပာ်ဖှိၣ်မၤသကိးတၢ်နာ်က့တအိၣ်ဘၣ်, တဲဝဲလၢကလဲၤမၤတၢ်လၢယိၤကီၢ်အဃိန့ၣ် အဝဲသ့ၣ် ဆဲးကျိးဒီး NUG ခိၣ်နၢ်နီၤ, NUG ပှၤခိၣ်ပှၤနၢ်ဘျီ NUG ခိၣ်နၢ်ဃုန့ၢ်အဝဲသ့ၣ်တၢ်ဖံးတၢ်မၤဝံၤ ဆှၢဝဲသ့ၣ်တၢ်ပူၤဖျဲးအလီၢ်န့ၣ်လီၤ. အဝဲသ့ၣ်နီၢ်ကစၢ်နီၤ အတၢ်အဲၣ်ဒိးအဝဲသ့ၣ်အဃိန့ၣ် အဝဲသ့ၣ်နီၤ လီၤဒီးပှၤ ဘၣ်လီၤ အဝဲသ့ၣ်န့ၣ်ဒီး နီၢ်ကစၢ်တၢ်အဲၣ်ဒိးအဃိန့ၣ် တၢ်ဆှၢအဝဲသ့ၣ်လီၤနီၤ. အဝဲသ့ၣ်ပှၤတမ့ၢ်လၢပှၤမၢဆူၣ်အဝဲသ့ၣ်လၢကဘၣ်လဲၤဖဲကဘၣ်မၤဖဲဘၣ်နီၤ. အဝဲသ့ၣ်နီၢ်ကစၢ်တၢ်သိၣ်တၢ်အိၣ်တၢ်ဆၢတဲာ်နီၤ. အဝဲ ပှၤသ့ၣ်တဖၣ်အံၤနီၤ အဝဲတဘၣ်ဃးဒီးကီၢ်သူလ့ၤသုးမုၢ်ဒိၣ်လၢၤဘၣ်နီၤ. အဝဲသ့ၣ်အနီၢ်ကစၢ်တၢ်ဆၢတဲာ်နီၤ အသိးအဝဲပှၤဆဲးကျိးန့ၢ်အဝဲသ့ၣ်လၢ ကလဲၤဃုမၤတၢ်ဒီးဃုန့ၢ်အဝဲသ့ၣ်တၢ်ဖံးတၢ်မၤနီၤ. လၢပှၤကီၢ်သူလ့ၤသုးမုၢ်ဒိၣ်ကဆီဝါသုးကျိၤဖီၣ်ဃာ်ဝဲ အံၤနီၤ တအိၣ်တ့ၢ်နီတဂၤလၢၤဘၣ်အဂ့ၢ်န့ၣ်နီၤ သုးခိၣ်ဒိဂီၢ်ဂ့ၤစးလိစံးအါထီၣ်ဝဲဒၣ်န့ၣ်လီၤနီၤ. ပပျၢ်လီၤခဲအံၤ လၢာ်လံမ့ၢ်နီၤ အိၣ်ပှဲၤအံၤလီၤ. အဃိန့ၣ်နီၤ ပပျၢ်လီၤပှဲၤအံၤလီၤ. အဝဲသ့ၣ်နာ်က့ ဟဲတုၤဖဲအံၤ ကအိၣ်ဒီး တၢ်တူၢ်ဘၣ်ဒီးပှၤကိးဂၤဒဲးန့ၣ် န့ၣ်မ့ၢ် အီၣ်မ့ၤဒ်သိးသိးလီၤ. အဃိန့ၣ်ဒီး ပဝဲနာ်က့နီၤ ပဟ့ၣ်အဝဲသ့ၣ် လၢပကမၤန့ၢ် တၢ်မၤလိစ့ၢ်ကီး အဝဲသ့ၣ်န့ၣ် အမ့ၢ်တသ့ၣ်ညါလီၤအသးဘၣ်ဒီး အဝဲသ့ၣ်ကျဲန့ၣ်နီၤ အဝဲသ့ၣ်ကပိာ်ဝဲလီၤ. တဘၣ်ဃးဒီးပှၤလၢၤဘၣ်မ့ၢ်နီၤ အဝဲတဘၣ်မနုၤအဃိဒီး တၢ်ပျၢ်လီၤဝံၤလံမ့ၢ် မ့ၢ်က့ၤဆဲးကဲကဒါဒီးပယီၤသဝီဒီး ပှၤမ့ၢ်ချုးအီၤဒီး ပှၤဒွဲၣ်အီၤပျးလီၤနီၤ. မ့မ့ၢ်ပဝဲဒၣ်ဒုးနီၤ ပအးလီၤလၢကစၢ်ယွၤစုပူၤ လၢမူဒါလၢပှဲၤလံမ့ၢ်နီၤ အဂ့ၢ်န့ၣ် အဝဲစံးဘၣ်ဒၣ် KIC တၢ်ကစီၣ်သနၢၣ်န့ၣ်လီၤ. KIC တၢ်ကစီၣ်သနၢၣ်န့ၣ်လီၤနီၤ ပၢၤကီၢ်လၢတၢ်ပျၢ်ကွံာ်အီၤ ဖဲကညီတၢ်ပၢၢ်ဆၢမုၢ်နံၤ တၢ်ဖီၣ်န့ၢ်အီၤဝဲဖဲအပူၤကွံာ် 2022 လါယူၤ 13 သီ တၢ်ထီၣ်ခးဝဲဒၣ်ပယီၤသုးကလၢၤအခါန့ၣ်နီၤ အဝဲဖဲတၢ်ထီၣ်ခးပယီၤသုးကလၢၤအခါ KNLA KNDO သုးကျိၤပာ်ဖှိၣ်မၤပူၤဖျဲး ထီၣ်ကွံာ်ဒၣ်တၢ်ဒီသဒၢကမျၢၢ်ခွံဂၤလၢတၢ်ဖီၣ်ဒုးဃာ်အီၤဖဲဝီၤလ့ၤပၢၤကီၢ် ဝဲၤလီၢ်ဃိာ်ပူၤအံၤဒီး တၢ်မၤန့ၢ်ဃုာ်ဝဲဒၣ်ဒီးကျိချံပှၤသးတနီၤအဂ့ၢ်န့ၣ် သ့ၣ်ညါဘၣ်ဒၣ်န့ၣ်လီၤ. အဝဲဘၣ်ဃးဒီးလၢ အဝဲ KTLA အဝဲပျၢ်ကွံာ်ဝဲဒၣ် ပယီၤပၢၤကီၢ်ဃုဂၤနီၤ လၢတၢ်ဖီၣ်န့ၢ်ဝဲသ့ၣ်ဒီးဟံၣ်ဖိဃီယဲၢ်ဂၤနီၤ ဒီးဟံၣ်ဖိဃီဖိဃုဂၤ အဝဲသ့ၣ် 11 ဂၤ အဝဲသ့ၣ်ဆၢတဲာ်အသးလၢကလဲၤဃုဖံးမုၢ်မၤယိၤကီၢ်ဒီး အဝဲသ့ၣ်ပှၤဃုန့ၢ်ဝဲသ့ၣ်ကျဲန့ၣ်လီၤ. အဃိန့ၣ် ပအဲၣ်ဒိးဒုးနၢ်ဟူသု ဒုးသ့ၣ်ညါသုဒ်သိးဒီးသုကသ့ၣ်ညါထွဲတၢ်ဂ့ၢ်တၢ်ကျိၤတၢ်မၤအသးသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်မ့ၢ်ဒၣ်ပှဲၤလီၤမ့ၢ်နီၤ အဝဲတၢ်ဂ့ၢ်ခိၣ်တီန့ၣ်ဒီး ပအဲၣ်ဒိးတဲပၠးသုလၢဘၣ်ဃးဒီးလၢသုးက့လွံၢ် တကတီၢ်ညါန့ၣ် မ့ၣ်အူဒုးကဲထီၣ်လံ အဝဲတၢ်ရ့ဒိၣ်ကတၢၢ်န့ၣ်ဒီး လၢ ဖုကၠီၤနံၤဒီးဖုဘီခံဂၤဒီး အဝဲသ့ၣ်မ့ၢ်ဟံးဝဲထံတခွးဒီး မ့ၢ်လဲၤလူၤပံာ်ဝဲန့ၣ်ဒီး အဝဲ ကပံာ်ဝဲကဆှီဒီလီၤမ့ၢ်နီၤ. နာ်က့မ့ၢ်တလူၤပံာ်ဘၣ်ဒီး အဝဲသ့ၣ် မ့ၢ်အိၣ်ကွၢ်ဒ်န့ၣ် အဃိန့ၣ်ဒီးအဝဲ ဒုး တၢ်ဂ့ၢ်တၢ်ကျိၤ ပြဿနာ ဒီးကဆဲးဟဲကဲထီၣ်သးဒီဒူၣ်ဒီဂီၢ်လီၤနီၤ. အဃိန့ၣ်ဒီး ကတုၤလဲၤသးဖးထီ ဘၣ်မနုၤလဲၣ် အဝဲဒီး ခံခီခံပၤလၢအိၣ်ဒီးကျိဒီးဝၣ်အဃိန့ၣ်ဒီး ပကွၢ်ဒီးသ့နီၤ အဝဲခံဂၤန့ၣ်မး မ့ၢ်တရဲၣ်ကျဲၤလၢအဆိအချ့ဘၣ်ဒီး အဝဲဒီး နကကွၢ်ဘၣ် နကသ့ၣ်ညါဘၣ် အဝဲသုးက့လွံၢ်ပူၤန့ၣ် တၢ်သွံၣ်ကလီၤလူဒီးတၢ်ညၣ်ကလီၤတဲာ် အဝဲဒီး မတၤတဂၤကသံ မတၤတဂၤကဘၣ်ဒိ မတၤတဂၤအဖိအမါကကဲထီၣ်မုၣ်ကမဲဖိဃဲဒီး ပတဲတသ့လၢၤဘၣ်. အိၣ်လီၤလၢ ပကဘၣ်ကွၢ်ဒီး ခါဆူညါတၢ်မၤသးသ့ၣ်တဖၣ်န့ၣ်လီၤ. အဃိန့ၣ် အဲၣ်ဒိးတဲပၠးဒုးသ့ၣ်ညါသု ဘၣ်ဃးဒီးလၢ မ့ၣ်အူတပူၤလၢကဲထီၣ်ဝဲဒၣ်အံၤန့ၣ်နီၤ တကတီၢ်ညါန့ၣ် ကဲထီၣ်ကယီယီဒံးလီၤ. မ့ၢ်တလူၤပ့ၤဆိဘၣ်ဒီး ဝံၤလီၤနီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါဝဲကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် thumbs up နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒီးအဝဲဘၣ်ဃးဒီးလၢ တၢ်ဟဲကဲထီၣ်သးလၢသုးက့လွံၢ်ဟီၣ်ကဝီၤပူၤ ဒီးတၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်မ့ၢ်နီၤ ဘၣ်မနုၤလဲၣ် အဝဲသ့ၣ်အီၤဒုးဒီး တကတီၢ်န့ၣ်ဒီး ခံခီခံပၤတၢ်သူၣ်မံသးမုာ်တအိၣ်ဘၣ်နီၤ. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါသု ဒီးသုကွဲးလီၤသုဘၣ်သု comment ဒီးသုမ့ၢ်သ့ၣ်ညါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကအိၣ်ဆူၣ်အိၣ်ချ့ သူၣ်ဖှံသးညီ မၤန့ၢ်အီၣ်ကဲပူၤဒုပူၤဒါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤ ကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.